ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ကိးဂၤဒဲး, အဆိန့ၣ် ပစံးဘျုးဘၣ်ကစၢ်ယွၤဒိၣ်မးလီၤ. မ်ယွၤကဆိၣ်ဂ့ၤဘၣ်သုဟံၣ်ဖိဃီဖိကိးဂၤဒဲးတက့ၢ်. တူၢ်လိာ်မုာ်သုလၢ လံာ်စီဆှံအဆၢ လၢပှၤလၢအဖးလံာ်တဘၣ်ဘၣ်အဂီၢ်, ဒီးလၢပှၤလၢအကွဲးလံာ်တဘၣ်ဘၣ်အဂီၢ်, ဒီးလၢပှၤကိးဂၤဒဲးအဂီၢ်စ့ၢ်ကီးလီၤ. လံာ်စီဆှံခဲလၢာ်အိၣ်ဝဲဒၣ်အဆၢ 10, တဆၢန့ၣ် ယကဖးန့ၢ်သုသၢဝီ, ဒ်သိးသုတိၢ်န့ၢ်အီၤကန့ၢ်အဂီၢ်လီၤ. တၢတဆၢ, စံးထီၣ်ပတြၢၤ 34 ဆၢဖိ 14, ဟးဆှဲးတၢ်အၢဒီးမၤတၢ်ဂ့ၤ, ဃုတၢ်ဃူတၢ်ဖိးဒီးလူၤအီၤတက့ၢ်. စံးထီၣ်ပတြၢၤ 34 ဆၢဖိ 14, ဟးဆှဲးတၢ်အၢဒီးမၤတၢ်ဂ့ၤ, ဃုတၢ်ဃူတၢ်ဖိးဒီးလူၤအီၤတက့ၢ်. စံးထီၣ်ပတြၢၤ 34 ဆၢဖိ 14, ဟးဆှဲးတၢ်အၢဒီးမၤတၢ်ဂ့ၤ, ဃုတၢ်ဃူတၢ်ဖိးဒီးလူၤအီၤတက့ၢ်. ခံဆၢတဆၢ, ကတိၤဒိ ဆၢဒိၣ် 16 ဆၢဖိ 5, ယွၤသးဘၣ်အၢကယဲၢ်ပှၤလၢအပာ်ထီၣ်ထီအသးကိးဂၤဒဲးလီၤ. ဆူဟံးဃာ်ဆူဘၣ်ဆၣ်တပူၤဖျဲးဒီးတၢ်ဒဲးဘးဘၣ်. ကတိၤဒိ ဆၢဒိၣ် 16 ဆၢဖိ 5, ယွၤသးဘၣ်အၢကယဲၢ်ပှၤလၢအပာ်ထီၣ်ထီအသးကိးဂၤဒဲးလီၤ. ဆူဟံးဃာ်ဆူဘၣ်ဆၣ်တပူၤဖျဲးဒီးတၢ်ဒဲးဘးဘၣ်. ကတိၤဒိ ဆၢဒိၣ် 16 ဆၢဖိ 5, ယွၤသးဘၣ်အၢကယဲၢ်ပှၤလၢအပာ်ထီၣ်ထီအသးကိးဂၤဒဲးလီၤ. ဆူဟံးဃာ်ဆူဘၣ်ဆၣ်တပူၤဖျဲးဒီးတၢ်ဒဲးဘးဘၣ်. သၢဆၢတဆၢ, တၢကွဲးနီၣ်တၢ် ဆၢဒိၣ် 16 ဆၢဖိ 34, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. တၢကွဲးနီၣ်တၢ် ဆၢဒိၣ် 16 ဆၢဖိ 34, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. တၢကွဲးနီၣ်တၢ် ဆၢဒိၣ် 16 ဆၢဖိ 34, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. လွံၢ်ဆၢတဆၢ, ကတိၤဒိ ဆၢဒိၣ် 29 ဆၢဖိ 23, ပှၤကညီအပာ်ထီၣ်ထီအသးန့ၣ် ကဒုးဆီၣ်လီၤအီၤလီၤ. မ့မ့ၢ်ပှၤလၢအဆီၣ်လီၤသးန့ၣ် ကဘၣ်တၢ်လၤကပီၤလီၤ. ကတိၤဒိ ဆၢဒိၣ် 29 ဆၢဖိ 23, ပှၤကညီအပာ်ထီၣ်ထီအသးန့ၣ် ကဒုးဆီၣ်လီၤအီၤလီၤ. မ့မ့ၢ်ပှၤလၢအဆီၣ်လီၤအသးန့ၣ် ကဘၣ်တၢ်လၤကပီၤလီၤ. ကတိၤဒိ ဆၢဒိၣ် 29 ဆၢဖိ 23, ပှၤကညီအပာ်ထီၣ်ထီအသးန့ၣ် ကဒုးဆီၣ်လီၤအီၤလီၤ. မ့မ့ၢ်ပှၤလၢအဆီၣ်လီၤအသးန့ၣ် ကဘၣ်တၢ်လၤကပီၤလီၤ. ယဲၢ်ဆၢတဆၢ, မးသဲ ဆၢဒိၣ် 24 ဆၢဖိ 44, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီအဖိခွါအံၤကဟဲဝဲလီၤ. မးသဲ ဆၢဒိၣ် 24 ဆၢဖိ 44, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီအဖိခွါအံၤကဟဲဝဲလီၤ. မးသဲ ဆၢဒိၣ် 24 ဆၢဖိ 44, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီအဖိခွါအံၤကဟဲဝဲလီၤ. ဃုဆၢတဆၢ, စံးထီၣ်ပတြၢၤ 71 ဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. စံးထီၣ်ပတြၢၤ 71 ဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. စံးထီၣ်ပတြၢၤ 71 ဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. နွံဆၢတဆၢ, မးသဲ ဆၢဒိၣ် 5 ဆၢဖိ 8, ပှၤလၢအသးကစီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. မးသဲ ဆၢဒိၣ် 5 ဆၢဖိ 8, ပှၤလၢအသးကစီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. မးသဲ ဆၢဒိၣ် 5 ဆၢဖိ 8, ပှၤလၢအသးကစီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ဃိးဆၢတဆၢ, ယိၤဟၣ် ဆၢဒိၣ် 14 ဆၢဖိ 15, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိတဖၣ်တက့ၢ်. ယိၤဟၣ် ဆၢဒိၣ် 14 ဆၢဖိ 15, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိတဖၣ်တက့ၢ်. ယိၤဟၣ် ဆၢဒိၣ် 14 ဆၢဖိ 15, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိတဖၣ်တက့ၢ်. ခွံဆၢတဆၢ, မၤတၢ် ဆၢဒိၣ် 10 ဆၢဖိ 38, ယွၤဖှူပှၤစၤနရံဖိယ့ၣ်ၡူး လၢသးစီဆှံဒီးတၢ်စိတၢ်ကမီၤလီၤ. အဝဲဒၣ်န့ၣ် လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. မၤတၢ် ဆၢဒိၣ် 10 ဆၢဖိ 38, ယွၤဖှူပှၤစၤနရံဖိယ့ၣ်ၡူး လၢသးစီဆှံဒီးတၢ်စိတၢ်ကမီၤလီၤ. အဝဲဒၣ်န့ၣ် လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. မၤတၢ် ဆၢဒိၣ် 10 ဆၢဖိ 38, ယွၤဖိပှၤစၤမရံဖိယ့ၣ်ၡူး လၢသးစီဆှံဒီးတၢ်စိတၢ်ကမီၤလီၤ. အဝဲဒၣ်န့ၣ် လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤ ကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. အဆၢ 10 ယိၤဟၣ် ဆၢဒိၣ် 13 ဆၢဖိ 20, ယစံးဘၣ်သုတီတီလိၤလိၤ, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤဒီး, မ့ၢ်အတူၢ်လိာ်ယၤဒီး, ပှၤလၢအတူၢ်လိာ်ယၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. ယိၤဟၣ် ဆၢဒိၣ် 13 ဆၢဖိ 20, ယစံးဘၣ်သုတီတီလိၤလိၤ, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤဒီး, မ့ၢ်အတူၢ်လိာ်ယၤဒီး, ပှၤလၢအတူၢ်လိာ်ယၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. ယိၤဟၣ် ဆၢဒိၣ် 13 ဆၢဖိ 20, ယစံးဘၣ်သုတီတီလိၤလိၤ, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤဒီး, မ့ၢ်အတူၢ်လိာ်ယၤဒီး, ပှၤလၢအတူၢ်လိာ်ယၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. တၢ်ဘျုး, မ်ယွၤဆိၣ်ဂ့ၤသုကိးဂၤဒဲး, အၤမ့ၣ်.